One, two, three, go. တၢ်ဝဲနံၤ, လၢနံၤဘၣ်ဒီးနၤသ့ၣ်, ယန့ၣ်က ယလဲၣ်ကလး. မၤလီၤစံးထီၣ်, တၢ်လဲၣ်, တၢ်တခါအံၤ သုတနဲထီၣ်ကဲဘၣ်, အလီၤနံၤလၢပှဲၤပှဲၤလဲၣ်လီၤ, မၤတလီၤတၢ်နီတမံၤဘၣ်, မၤတလီၤနံၤတၢ်နီတမံၤ, နံၤဘၣ်လီၤ, ပစးလီၤပစးလီၤ မၤလီၤစံး, သုတနဲ န့ၣ်ဘၣ်, နကွၢ် camera ဒံး, one two, ကွၢ် camera ဒံး, မ့ၢ်ဘၣ်လၢယၤ နတဲကွၢ် camera ဒံးမ့ၢ်ဧါ, စဲးလီၤ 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 စဲးလီၤ, one two three, one two three go, one two three go, အဝဲနံၤလဲၣ်ဝဲန့ၣ်, one two three go. န့ၣ် ကၠီစးမၤလီၤန့ၣ်, ကၠီစးမၤန့ၣ်ဒီး, ကၠီစးမၤန့ၣ်, အိၣ်မ့ၢ်န့ၣ် အိၣ်, ကွၢ်မုာ်လီၤကီးလး, one two three go. One two three go. ထီၣ်လံ, go, ထီၣ်လံနီၤ, OK, ကၢ, ခံ, မၤတယဲၢ်ထံကဲလီၤ, သၢ, ကီၤလၤကဒၢဘၣ်တန့ၢ်လၢယလၢၤဘၣ်, မၤလၢခီလၢကလံၤဒၣ်, နခီလၢန့ၣ်အိၣ်ဖဲအံၤကလံၤ. တဟဲအိၣ်ယဂံၢ်လၢာ်လံ. ယသးထံၣ်တၢ်ခံသၢ, ကီၤလၤ, ကီၤလၤ, ရၤလ့ၣ်, ဖုကစၢ်ကွၢ်လၢန့ၣ်, အန့ၣ်ဖုဖုကဘီလီၤ, အန့ၣ်ပှၤယဂံၢ်လၢာ်, တၢ်ခံသၢ, အန့ၣ်မၤန့ၣ်န့ၣ်, ယန့ၣ်န့ၣ်, One, two, three, go. One, two, three, go. ထီၣ်လံနီၤ. One, two, three, go. ထီၣ်လံနီၤ. တၢ်လဲၣ်, ယဲၢ် နဒိယဲၢ် ယဲၢ်ဒိယဲၢ်.